ဂီၤနံၤဟါလၢအဂ့ၤကိးဂၤလီၤနီၤ. တူၢ်လိာ်မုာ်ဘၣ်သုကိးဂၤလီၤ လၢသုဟဲကနၣ် Thai Karen Story အတၢ်လၢပျၢၤနီၤ. တချုးလၢလဲၤတၢ်လၢပျၢၤတဘၣ်န့ၣ် ပှၤလၢအသီမ့ၢ်အိၣ်န့ၣ်နီၤ သးပ့ၤနီၣ် subscribe တဂ့ၤနီၤ, ပှၤလၢအကနၣ်မ့ၢ်မုာ်ဃီဒီး သးပ့ၤနီၣ် like ဒီး share တဂ့ၤနီၤ. ဒီးတၢ်တဲလၢယကတဲခဲအံၤဖျၢၣ်နီၤ အတၢ်လၢပျၢၤတဖျၢၣ်အံၤန့ၣ် အဝဲဘၣ်ဃးဝဲဒၣ်လၢဖါတံၢ်အိၣ်ဒၣ်တဂၤမး, အမ့ၢ်ပှၤလၢခုဖံးခုမၤလီၤ. ဒီးဖဲန့ၣ်ဘျီပှၤကွၢ်တမုာ်ဘၣ်အိၣ်ဘျီဒုးန့ၣ် ပှၤမၤသံအီၤနီၤ, ပှၤမၤသံအီၤဝံၤဘျီ အကလၤန့ၣ်လၢ အလၢဝဲလၢပှၤဂၤကလၤဘျီ အဝဲဟဲမၤသံကၢ်ဒၣ်ပှၤညီယဲန့ၣ် တဲဝဲဒၣ်န့ၣ် ဖါတံၢ်ဂၤန့ၣ် အဝဲမၤအီၣ်တ့ၢ်ကိးမုၢ်နံၤဒဲးလီၤနီၤ. ဒီးတၢ်တနံၣ်န့ၣ်ဒၣ် အဝဲဖှံလီၤမၠၣ်ဖိဝံၤန့ၣ်, အဖှံလီၤမၠၣ်ဖိလီၤ မၠၣ်ဖိန့ၣ် ဟဲထီၣ်ဖးထီလံမး နာ်က့သ့ၣ်အတၢ်တဘၣ်သူၣ်ဒံးဘၣ် ဘျီမူခိၣ်ဖဲန့ၣ်, မူခိၣ်ဖဲန့ၣ် အတၢ်ယီၤဃ့နီၤ. မူခိၣ်ယီၤဃ့ဘျီ မူခိၣ်တစူၤလီၤဘၣ်ဘျီဒီး အမၠၣ်ဖိန့ၣ် အတၢ်လီၤဘီလီၤဘီဒၣ်န့ၣ် အအိၣ်ဝဲတၢ်ကသံလီၤနီၤ. အကစၢ်ဒုး သူၣ်ကိၢ်သးဂီၤလံဝဲန့ၣ် တၢ်ကီတၢ်ခဲဘၣ်အီၤလံ. ဘျီလဲၤဟးအိၣ်သကိးဝဲ ဒိၣ်ဖုပှၢ်ခံဂၤန့ၣ်နီၤ, အဝဲမၤအီၣ်တ့ၢ် တ့ၢ်န့ၣ်ဘူးလိာ်သးထဲဘျီ အလဲၤအိၣ်သကိးဘျီ အလဲၤသံကွၢ်ဝဲဒၣ်န့ၣ် ဒိၣ်ဖုဧၢ တဲဝဲ တၢ်နံၣ်ညါမၤဂ့ၤကလဲၣ် တဲဝဲ မူခိၣ်ဝဲဒီးအတၢ်တစူၤလၢၤတဲဝဲ, ပမၠၣ်ဖိဒီးအတၢ်ထီၣ်ဖးထီလံဒီး မူခိၣ်ယီၤဃ့ကဲဘျီ, ထံတအိၣ်နိတအိၣ်ဒီးအဝဲ ပမၠၣ်ဖိကသံမး တဲဝဲ, ဘၣ်မၤကလဲၣ် နတၢ်ဟ့ၣ်ကူၣ်ဟ့ၣ်ဖးအိၣ်တမံၤမံၤဧါ အဝဲစံးဝဲဒၣ် အဒိၣ်ဖုခံဂၤန့ၣ်. အဒိၣ်ဖုခံဂၤန့ၣ်အီၤဒုး တဲဒၣ် မၠၣ်ဖိဒီး တၢ်မူခိၣ်တစူၤမၤဘၣ်တဲဝဲ မၠၣ်ဖိမ့ၢ်သံဒီးသံဝဲန့ၣ်တဲဝဲ. ဒီးတၢ်ပှၤကညီဒုးလုၢ်လီၤသးသမူဒုးနီၤ ပှၤကညီဒုးအီၣ်မ့ၤဒီး နမၠၣ်ဖိသံဘျီဒီး နအီၣ်ဘၣ်မ့ၤအီၣ်ဘၣ်ထံလၢ် နတသူၣ်ဘၣ်ဘုဒုး. ဘျီတဲဒၣ်ဒီးဒိၣ်ဖုတဲဝဲဒၣ် တမ့ၢ်ဘၣ် ပဃုဝဲကျဲတဘိဘိမးတဲဝဲဒၣ်နီၤ. ပခူၣ်န့ၢ်ဝဲထံကျိမး ဝဲဒၣ်ခံဂၤသၢဂၤတဲဒၣ်, ဒ်သိးထံန့ၣ် ကဝၢ်လီၤက့ၤလၢ ပစ့ၢ်ပူၤဘျီဒီး ဒ်သိးပမၠၣ်ဖိသ့ၣ်ကအီၣ်ဘၣ်ထံဒီးကမူထီၣ်က့ၤမး. အၢ တဲဝဲတချုးဘၣ်တဲဝဲဒၣ်, ပမၤတချုးဘၣ်တဲဝဲ တၢ်ဆၢကတီၢ်တအိၣ်ဘၣ်တဲဝဲ. တဲဒၣ်ထံကျိန့ၣ် အတၢ်အိၣ်နီၤ ထံကျိန့ၣ် အဝဲအတၢ်အိၣ်လၢဟံၣ်မဲာ်ညါတခီ, အတ့ၢ်ဟီန့ၣ် အဝဲ အသူၣ်ဘုအဝဲစ့ၢ်လီၢ်န့ၣ် အတၢ်အိၣ်လၢအဟံၣ်လီၢ်ခံနီၤ. အဃိန့ၣ် အထံဘီန့ၣ်အိၣ်, အထံလၢထံကျိပူၤန့ၣ် အတၢ်လီၤစှၤအဃိန့ၣ် အဝဲဝၢ်ထီၣ်လၢထံဘီပူၤတန့ၢ်ဘၣ် အဝဲဘၣ်ခူၣ်န့ၢ်ထံကျိလီၤနီၤ. ဘျီမုၢ်ဝါန့ၣ်နီၤ အီၣ်မ့ၤအီထံဝံၤလီၤန့ၣ် အဝၢ်လီၤဝဲလၢပီတူၢ်ပီပျၢ်လၢ ဘီကဆူထးတရ့တဂၤန့ၣ်ဒီး ဝၢ်လီၤခူၣ်တၢ်န့ၣ်. ဘၣ်ဒီးအမူခိၣ်စူၤတၢ်န့ၣ် အတၢ်ယီၤဃ့ဖးတၢ်ညါ အဝဲခူၣ်တၢ်န့ၣ်တဲဒၣ် ခူၣ်ခူၣ်ခူၣ်တၢ်န့ၣ် ဘၣ်လၢလၢၢ်ဘၣ်လၢလ့န့ၣ် သီၣ်ကျူကျါတဂၤလီၤ. ဘၣ်လၢၢ်ဘၣ်ထံၣ်န့ၣ် သီၣ်မးကျၢၢ်ကျၢၢ်န့ၣ်နီၤ ပှၤလ့လိၤထီၣ်လ့လိၤလီၤန့ၣ် ပှၤနၢ်ဟူဒၣ်နီၤ သီၣ်လၢပှၢ်ကတီၢ်ခီန့ၣ် ပှၤလဲၤမၤစၢၤနီတဂၤဘၣ်. ဒီးအဒိၣ်ဖုပှၢ်ခံဂၤန့ၣ်ဒီး မၤအီၣ်တ့ၢ်ဘူးလိာ်သးဒီးနီၤ ထံန့ၣ်တဝၢ်လၢစ့ၢ်ပူၤနီတဂၤဘၣ်. ဒီးထံၣ်ဒိၣ်ဖုပှၢ် ထံၣ်ဖါတံၢ်ဂၤန့ၣ်ဒီး ခူၣ်တၢ်ဒီးလဲၤခူၣ်စၢၤဝဲတမ့ၢ်ဘၣ်. အဝဲလဲၤလီၤဘၣ်ကျဲန့ၣ် လဲၤကွၢ်လီၤဝဲဒၣ် ဒိၣ်ဖုဒၣ်န့ၣ်ကကဲထီၣ်ဧါတဲဝဲ နမၤပ့ၢ်ဧါ အဝဲတဲယဲန့ၣ်. ဘျီအဝဲလဲၤထီၣ်လၢၤဝဲဒၣ်နီၤ. မ့ၢ်ဖါတံၢ်ဂၤဒုးတတဲဆၢနီတမံၤဘၣ်နီၤ မၤတၢ်ကစၢ်တၢ်မၤန့ၣ်လီၤ. ဒီးမၤလီၤလၢခံတဂၤန့ၣ် ဟဲလီၤဒီးတဲဝဲ ဟဲလီၤန့ၣ်ထံၣ်ဝဲဒၣ် ကခူၣ်စၢၤဝဲန့ၣ် သးတအိၣ်ဝဲဘၣ်နီၤ. အတၢ်နံၤဘၣ်ဝဲဟီ အနံၤဘၣ်ဝဲဟုးဟုးလီၤဒီးလဲၤထီၣ်လၢၤဝဲဒၣ်န့ၣ်နီၤ. ဘျီဖါတံၢ်ဂၤန့ၣ်ခူၣ်တဂၤလီၤ. ခူၣ်ခူၣ်ခူၣ်န့ၣ်တဲဝဲ အအိၣ်အိၣ်န့ၣ် အိၣ်က့ၤလၢပှၤပိာ်ခွါတဂၤ, ပှၤပိာ်ခွါန့ၣ်ဟီဒုး အခိၣ်နူာ်တယၢၤဘၣ်ထဲ, အခိၣ်နူာ်တယၢၤဘၣ်န့ၣ် အဝဲဟဲဟဲဘျီထံၣ်ဝဲဖါတံၢ်ဂၤန့ၣ် ခူၣ်ထံကျိဘျီ အစံးဝဲဒၣ်န့ၣ်, တဲဒၣ်နခူၣ်ဘၣ်မနုၤလဲၣ်နီၤ. တဲဒၣ် ဘျီဖါတံၢ်ဂၤတဲဆၢလၢ ခူၣ်န့ၢ်ထံကျိမး တဲဝဲ ဒ်သိးထံကယွၤလၢပဘုဖိအိၣ်တဲဒၣ် ဘုဖိန့ၣ်လိၣ်ဘၣ်ထံတဲဝဲယဲန့ၣ်. ဘျီဝဲဆ့ၣ်နီၤကွၢ်ဝဲဖါတံၢ်ဂၤန့ၣ်ခူၣ်တၢ်န့ၣ်, ဖါတံၢ်န့ၣ်ခူၣ်ခူၣ်န့ၣ် လီၤဘှံးလီၤတီၤ ကပၢၤဆူကနံၤယွၤနီၤ. ဘျီဖါတံၢ်ဂၤန့ၣ် ဆ့ၣ်နီၤအိၣ်ခုၣ်ဝဲတကၠိဖိန့ၣ်, ဖဲဖါတံၢ်ဂၤန့ၣ် အိၣ်ဘှံးအိၣ်သါဃာ်န့ၣ်နီၤ, ပှၤခိၣ်နူာ်တယၢၤဘၣ်ဂၤန့ၣ်အီၤဒုး ဖီၣ်ထီၣ်ဝဲဒၣ်ဘီကဆူယလီၤတဲဝဲ, ဘျီခူၣ်စၢၤဖါတံၢ်ဂၤန့ၣ်လီၤနီၤ. ခူၣ်ခူၣ်ဒၣ်န့ၣ်, ဒီးတၢ်ဆၢကတီၢ်ဘၣ်လၢအီၣ်မ့ၤအီထံန့ၣ် ဖါတံၢ်ဂၤန့ၣ် ကိးမ့ၤဘျီဒီး အတၢ်သူတၢ်သၣ်မ့ၢ်အိၣ်န့ၣ် ဟ့ၣ်အီၣ်ဝဲဒၣ်ဖဲ ဒ်သိးတကွံသၣ်မံမ့ၢ်ဂ့ၤနီၤ, ဒ်သိး မၤလကၤသ့ၣ်ဝၤလီၤသၣ်မ့ၢ်ဂ့ၤနီၤ, ဘျီကထံ ကထံပိာ်မ့ၢ်ဂ့ၤန့ၣ် အဟ့ၣ်အီၣ်ဝဲဒၣ်. အဃိန့ၣ် ပှၤတဂၤန့ၣ် အတၢ်အဲၣ်ဝဲဒၣ်ဂ့ၤမး တဝဲသးခုဂ့ၤမးလၢအီၣ်ဘၣ်တၢ်ကဲန့ၣ်, မၤလီၤလၢခံတနံၤန့ၣ် တၢ်ဟဲမၤစၢၤကဒီးလီၤ. တၢ်ခူၣ်စၢၤန့ၣ် ပှၤဂၤန့ၣ် တၢ်ဟဲမၤစၢၤနီတဂၤဘၣ်နီၤ, အိၣ်ဝဲတၢ် အဝဲတၢ်ခိၣ်နူာ်တယၢၤဘၣ်ဂၤန့ၣ်လီၤ ဟဲမၤစၢၤန့ၣ်. မ့မ့ၢ်လၢ ဖါတံၢ်ဂၤန့ၣ် အဒိၣ်ဖုခံဂၤန့ၣ် ဘျီဒီး ဟဲထံၣ်ဝဲပှၤခိၣ်နူာ်ယဲၢ်ဘၣ်ဂၤန့ၣ် ဘျီ ကးဒၣ်နမၤမနုၤလီၤ. ပှၤဂၤတဲဒၣ်ပခူၣ်န့ၢ်ထံတဲဝဲ, ခူၣ်ထံမးအံၤလီၤ. ဒီးပခူၣ်န့ၣ် ဘုဖိယါ ဘုဖိအီၣ်ဘၣ်ထံဘၣ်တဲဝဲ. ဘျီတၢ်ခံဂၤန့ၣ် နံၤဘၣ်ဝဲဒၣ်နီၤ, နံၤဘၣ်ဝဲ, ဘျီတဲဝဲဒၣ် တဲအဒိၣ်ဖုဂၤန့ၣ်တဲဝဲ ပှၤတအိၣ်ရ့လၢၤဘၣ်တဲဝဲ, ပှၤကညီလၢရ့တအိၣ်ဘၣ် ပဘၣ်ရ့က့ၤလၢပှၤတပံၤတကၠီၣ်ဘၣ်ယဲန့ၣ်လီၤ. ဖါတံၢ်ဂၤန့ၣ် နၢ်ဟူဝဲနီၤ, နၢ်ဟူနာ်က့သ့ၣ်န့ၣ် တပာ်တၢ်နီတမံၤဘၣ်, ပှၤကညီအတဲဃုာ်တၢ်တမုာ်ဘၣ်တဲ, ဘျီအိၣ်လၢကစၢ်ကျီၢ် ခူၣ်ဝဲဒၣ်ထံကျိလၢကစၢ်ကျီၢ်န့ၣ်နီၤ. ယဲယဲဘျီတုၤလၢထံထီၣ်ဘျီန့ၣ်နီၤ, ထံန့ၣ်ယွၤလီၤဝဲဒၣ်လၢ အဝဲထံကျိတကျိၤဘျီဒီး ယွၤလီၤဝဲဒၣ်တုၤလၢအဘုဖိန့ၣ်နီၤ. ဘျီထံၣ်န့ၣ် အခီၣ်ဘ့ၣ်န့ၣ်ပှဲၤဒၣ်လၢထံန့ၣ်, တုၤလၢအဘုဖိနံၤဘၣ်ထံဘျီဒီး အဘုဖိန့ၣ်ထီၣ်လါလံနီၤ. ဒီးပျၢ်လီၤထံန့ၣ် အနံၣ်ထံ တယၢတပှဲၤမုၢ်နီၢ်ဒဲးဒီး ပှၤအီၣ် ပှၤဖီၣ်ဟုၣ်ဒီးအထံန့ၣ်တဲဝဲ, အဝဲအဒိၣ်ဖုခံဂၤန့ၣ်လီၤ အတၢ်ဖီၣ်ဟုၣ်အထံန့ၣ်, ဖီၣ်ဟုၣ်ဘျီအဝဲလဲၤပံးဝဲဒၣ်န့ၣ်, အလဲၤပံးဝံၤဒီး အဝဲလီၤ တၢ်ခံဂၤန့ၣ်ဟဲအံၤန့ၢ်ဒၣ်, တဲဒၣ်နပံးဝဲထံဘၣ်လီၤတဲဝဲဒၣ်. တဲဒၣ်ထံဒီး တဲဒၣ် ပပျၢ်လၢ ပစ့ဃီၤပူၤန့ၣ် လဲၤပံးဘၣ်လီၤ. ဝဲဂၤတဲဒၣ်ဒီး ထံကျိန့ၣ် ယဘၣ်ခူၣ်န့ၢ်ဒီး တဲဝဲဒၣ် ယခူၣ်ခါဒီး နသုတမၤစၢၤသးနီတဂၤတဲဝဲ. ဒီးတဲဒၣ် နဘၣ်ခူၣ်နာ်က့သ့ၣ်ထံန့ၣ် အကဲနထံအီၤတဲဝဲဒၣ် နကဲထံကစၢ်န့ၣ်တဲဝဲ အကဲအံၤန့ၣ်. ဒီးတမ့ၢ်ယကဲထံကစၢ်ဘၣ်နာ်က့သ့ၣ်န့ၣ် တဲဝဲဒၣ် သးဘၣ်ခူၣ်န့ၢ်မ့ၢ်ယါအဃိန့ၣ် သးဘၣ်ဟံးဝံၤမး သးဘုဖိန့ၣ်ကဘၣ်အီထံမ့ၢ်ဘျဲဘျဲမး တဲဒၣ် နသုမ့ၢ်ဟံးဒီးဟံး, အအံၤဒီးယဘုဖိဒီးအီဘၣ်ထံတဘျဲဒီး နသုဟံးဆိအံၤဘျီဘုဖိသံဒီးဝဲယါ. တဲအဘျီအကးဝဲထံလီၢ်လီၢ်န့ၣ် နကဲထံကစၢ်န့ၣ် တဲဝဲ အကးဆဲးအဲၣ်ဝဲဒၣ်ကဲန့ၣ်နီၤ. ဘျီဖါတံၢ်ဂၤန့ၣ် တကနၣ်ဃုာ်ဘၣ် အတၢ်က့ၤထီၣ်လၢအဟံၣ်န့ၣ်, တုၤလၢအက့ၤထီၣ်လၢဟံၣ်အလီၢ်ခံအီၤဒီး ပှၤဖီၣ်ဟုၣ်ဒီးအထံန့ၣ်, ပှၤဖီၣ်ဟုၣ်ဒီးအထံဘျီ အဝဲမ့ၢ်လဲၤထံၣ်လီၤ အဝဲပ့ၤထီၣ်ဝဲဒၣ်န့ၣ်. ယဲယဲလီၤတၢ်ခံဂၤန့ၣ် သးတဂ့ၤဘၣ်နီၤ, ပှၤခံဂၤန့ၣ်, ပှၤခံဂၤန့ၣ် အမ့ၢ်ပှၤကညီလၢ အီတၢ်ထံဆူၣ်မးတဲဝဲ. အီတၢ်ထံဆူၣ်မုၢ်နံၤန့ၣ် အဝဲသုးအီတၢ်ထံနီၤ မူဖဲန့ၣ်ဘျုးနၣ်ရံၣ်ညါ, တၢ်ဖံးတၢ်မၤအိၣ်န့ၣ် အဝဲဖီၣ်ဝဲဒၣ်တမုာ်လၢၤဘၣ်မး တၢ်လၢအမူကဲန့ၣ်ဘျီ. တၢ်ထံန့ၣ် အသုးကစၢ်စုၣ်အီၣ်ဝဲဒၣ်တဂၤလီၤတဲဝဲ, စုၣ်အီၣ်ပာ်ခူသူၣ်လၢတၢ်ခဲကျါန့ၣ် ဒ်သိးပှၤဂၤတထံၣ်ဘၣ်န့ၣ်. ဘျီ မုၢ်နံၤန့ၣ် သုးကွဲထီၣ်လိာ်သးန့ၣ် လၢစ့ဃၢၤန့ၣ် အီဝဲဒၣ်လၢတဃၣ်ကျါခံဂၤန့ၣ် မူဝဲဒၣ်ခံဂၤန့ၣ်နီၤ. အဖိမါန့ၣ် တၢ်တဲအီၤက့ တဲဒၣ်ဒီး နကွၢ်လိနဝၤဒိၣ်ဖုဂၤန့ၣ်မး တၢ်ခုဂ့ၤမးတဲဝဲ, တၢ်ဖံးတၢ်မၤန့ၣ် အသူၣ်ဂၢ်သးဖးဂ့ၤမးတဲဝဲ, အဖိမါမးတဘၣ်တဲအီၤဘၣ်တဲဝဲ, နသုဒီးတၢ်မုၢ်န့ၣ် သုမူထဲန့ၣ်တၢ်ထံန့ၣ်တဲဝဲ, တၢ်ဖံးတၢ်မၤဒီးတကျဲးစၢးမၤဘၣ်. ဘျီအသုတကနၣ်ဝဲဒၣ်တမုာ်ဘၣ်နီၤ, ကနၣ်ဝဲတမုာ်ဘၣ်န့ၣ် တကျဲးစၢးမၤဂ့ၤထီၣ်သးဘၣ်. ဘျီဒီး တဲလၢထံဃိဒီးဘျီ အဝဲသးက့ၣ်ဒိၣ်ထီၣ်ရုရုန့ၣ်, ဘျီအသးပှံထီၣ်ဒၣ်ဘျီဒီး ဝဲတဂၤန့ၣ် ကၠီလၢကျိတခိၣ်နီၤ. ဒီးလၢဝဲတဂၤဒီးန့ၣ် ကၠီလၢဒီကွးတၢ်တဘ့ၣ်တဲဝဲ, ဒီကွးတၢ်သၣ် တၢ်လၣ်တသ့ၣ်ညါဘၣ်နီၤ, ဒီကွးတၢ်တဘ့ၣ်တဲဝဲ. ဘျီပှၤတဝီဖိထံၣ်လီၤဒီး တၢ်တဲ တဲန့ၢ်မးဖါတံၢ်ဂၤန့ၣ်နီၤ, တဲဝဲဒၣ်ဒိၣ်ဖုတဲဝဲဒၣ်, တၢ်ခံဂၤန့ၣ် အဟဲဃုနၤတဲဝဲ, ဟဲကၠီလၢကျိ ဟဲကၠီလၢဒီ. ဘျီဖါတံၢ်ဂၤဒီး အိၣ်လၢဒဲတဘူၣ်လၢၤဘၣ်နီၤ, အိၣ်လၢဒဲတဘူၣ်အတဖိအက့ၤလၢဟံၣ်လီၤ. ဘျီတၢ်ဘျီအါဘျီအါဘျီန့ၣ်တဲဝဲ ပလဲၤဝဲဒၣ်တပူၤလၢၤဘၣ်နီၤ, တၢ်နမၤအီၣ်စ့လီၢ်ဒီးဘူးလိာ်သးဖဲန့ၣ်ဘျီ လဲၤလီၤဒီး ဘၣ်တဂၢၢ်လီၤတၢ်မၤသံဃုာ်ဝဲန့ၣ်နီၤ, တၢ်မၤသံဝဲဝံၤန့ၣ် တၢ်လဲၤစၢၤအီၤလၢတၢ်ခဲကျါန့ၣ်လီၤတဲဝဲ. တလိၣ်လိၣ်ပှၤကထံၣ်ဝဲကၠိဒီးဘၣ်ဘျုးသီက့နီၤ, တုၤလၢပှၤထံၣ်ကၠိလီၤဒီး တုၤလၢအနၢအုၣ်ထီၣ်ဘျီန့ၣ် ပှၤထံၣ်ဒၣ်န့ၣ် အစၢၤလၢတဃၣ်ကျါန့ၣ် ဘျီပှၤတဂၤမးတဲဃူတဘူၣ်ဘၣ်နီၤ, ပှၤတဲဃူတဲသါဘူၣ်နီတဂၤဘၣ်, ပှၤပျံၤဘၣ်အသုခံဂၤန့ၣ်, တၢ်အသုခံဂၤန့ၣ် အမ့ၢ်မူအီၣ်သံလီၤ မၤအီၣ်သးဒူဃံလီၤ. ဘျီဖါတံၢ်တဂၤန့ၣ် အဖိအမါန့ၣ် သီၣ်သဲတဘူၣ်ဘၣ်နီၤ. ဘျီအိၣ်အိၣ်ဒီးဘျီန့ၣ် တဲဒၣ်ဘၣ်ဖဲတၢ်ခံဂၤန့ၣ် လီၤအီဝဲဒၣ်တၢ်ထံမူၤမူၤခါန့ၣ်နီၤ. ပှၤလၢအခိၣ်နူာ်တယၢတပှဲၤဘၣ်ဂၤန့ၣ် အတၢ်လဲၤကၠီသ့ၣ်ကုကုလဲၤတီၢ်တဘှံးဝဲ တီၢ်ဝဲဒၣ်ခိၣ်ညိးဃၣ်ဘဲလီၤ. တီၢ်ဝဲတုၤလၢတၢ်ခံဂၤန့ၣ်သံန့ၣ်ဝဲ, ပှၤခံဂၤန့ၣ်သံဝဲဒၣ်လၢ အအီတၢ်ထံခါန့ၣ်နီၤ. အသံဝဲလၢသွံၣ်လၢသွ့န့ၣ်, ပလံၤန့ၣ် ပလံၤန့ၣ် လဲၤကွၢ်ဝဲဒၣ်နာ်က့သ့ၣ် ပလံၤမၤတဘၣ်နီတမံၤဘၣ်နီၤ. တၢ်ပှၤဂၤန့ၣ် အခိၣ်နူာ်တယၢတပှဲၤဒီး အတၢ်လဲၤတီၢ်သံဘၣ်ပှၤခံဂၤန့ၣ်နီၤ. မ့မ့ၢ်လၢပှၤတဝီဖိဒီး တဲဒၣ်ဒီး တမ့ၢ်လၢအဝဲဒၣ် ပှၤခိၣ်နူာ်ဟးဂီၤဂၤန့ၣ် အကစၢ်ဒၣ်ဝဲသးအိၣ်ထီၣ်လဲၤတီၢ်သံတမ့ၢ်ဘၣ်နီၤ, ကဘၣ်မ့ၢ်ဒိၣ်ဖုပှၢ်တဂၤန့ၣ်လီၤတဲဝဲ. အတၢ်သးတမုာ်ဘၣ်လၢပှၤမၤသံအီၤက့န့ၣ်ဒီး အဝဲအကလၤန့ၣ် ဟဲဝၢ်လီၤက့ၤလၢ အဝဲပှၤခိၣ်နူာ်တယၢဘၣ်ဂၤန့ၣ် အကိာ်ပူၤဘျီဒီး အတၢ်မၤကၢ်က့ၤဝဲလီၤနီၤ. ဒီးတၢ်တဲတဖျၢၣ်အံၤဒုး အကတၢၢ်ဝဲဒၣ်ဖဲလီၤနီၤ. တၢ်ဘျုးလီၤ.